ပလဲၤဒံးဆူပတၢ်ဖံးလိမၤဒိးဒံးဘၣ်န့ၣ် ပဆၢဂ့ၤဆၢဝါလိာ်ပသးလၢ Pha Karen Channel, ပှၤလၢအဟဲကွၢ်စၢၤ ဟဲဘျုးစၢၤ ဟဲ subscribe စၢၤ Pha Karen Channel ကိးဒံကိးနီၢ်ဂၤဒဲးန့ၣ် မ်ယွၤမဲာ်ကလဲၤသးဒီးသု, မ်ယွၤတၢ်ဆိၣ်ဂ့ၤဆိၣ်ဝါကျိာ်လူလီၤရၤဘၣ်လၢသုကံသုလိၤ ကိးဒံကိးနီၢ်ဂၤဒဲးထူထူတီတီန့ၣ်တက့ၢ်. တနံၤညါအံၤန့ၣ် ပကမၤလိဝဲဒၣ်ဘၣ်ဃးဝဲဒၣ်ဒီးတၢ်ကိး doctor appointment နီၤ, တၢ်လၢတၢ်ကိး doctor appointment န့ၣ် တၢ်သ့တၢ်ဆၢကတီၢ်ဒီးကသံၣ်သရၣ်န့ၣ် ပကိးလၢပနီၢ်ကစၢ်န့ၣ် တမ့ၢ်တၢ်ကီဘၣ်, ပကြၢးမၤလိ ပကြၢးတူၢ်ဆါပသးဒီးပကြၢးမၤလိစ့ၢ်ကီး မ့မ့ၢ်တၢ်ကိး doctor appointment လၢပနီၢ်ကစၢ်အဂီၢ် ဒီးလၢပဖိပလံၤအဂီၢ်န့ၣ် ပသ့ၣ်ညါတၢ်ဂ့ၢ်တၢ်ကျိၤ ဒီးပတဲပျးကသံၣ်သရၣ်တဆံးတက့ၢ်န့ၣ် ကသံၣ်သရၣ်နၢ်ပၢၢ်, ဒီးပနီၢ်ကစၢ်စ့ၢ်ကီး ညီလၢပဂီၢ် ပတလိၣ်ဟးမၢပှၤဂၤဘၣ်. ပမ့ၢ်ဟးမၢပှၤဂၤန့ၣ် ပှၤဂၤစ့ၢ်ကီးအိၣ်ဒီးတၢ်ဖံးတၢ်မၤ တကလုာ်သဒၣ်ဘၣ် လၢအတၢ်ဆၢကတီၢ်, ဒီးပနီၢ်ကစၢ်စ့ၢ်ကီးလၢအါထီၣ်တၢ်ဆၢကတီၢ်, ပမ့ၢ်ကိးလၢပနီၢ်ကစၢ်န့ၣ် ကဲဝဲတဘျီဃီတဘျီဃီဒ်န့ၣ်ဒီး ကဲဝဲဒၣ်တလၢာ်ဝဲဒၣ်တၢ်ဆၢကတီၢ်ဘၣ်. ဒီးတၢ်မၤလိလၢတၢ်ကိး doctor appointment တခါအံၤန့ၣ် အကဲဝဲဒၣ်ဒ်သိးလၢ ပကမၤလိဝဲဒၣ် တၢ်ကိး doctor appointment ပကမၤတဘျုးခါညါနီၤ, ကဲဒၣ်ပှၤကိး doctor appointment တၢတဂၤ ခံတဂၤ သၢတဂၤ လွံၢ်တဂၤ ယဲၢ်တဂၤ ဃုတဂၤ ဘၣ်သ့ၣ်သ့ၣ် ပကမၤတဘျုးခါညါ, ဒီး ပကမၤတဘျုးခါန့ၣ်ဘၣ်မနုၤအဃိလဲၣ်, ကဲဒၣ်ပှၤတဂၤဒီးတဂၤန့ၣ် အဝဲအဂ့ၢ်ကျိၤလီၤဆီလိာ်အသး, အမံၤအသၣ်လီၤဆီလိာ်အသး, ဒီးတၢ်ဆူးတၢ်ဆါလီၤဆီလိာ်အသး, ဒီးတနီၤနီၤဟီဒုး တၢ်ဂ့ၢ်တၢ်ကျိၤတနီၤနီၤဟီဒုး တၢ်ကိး doctor appointment ဒ်သိးသိးလီၤန့ၣ် အဃိန့ၣ် အဝဲန့ၣ် လီၤတဃဲၤလိာ်အသးအိၣ်စ့ၢ်ကီး, ဒီးလၢတၢ်တဲကျိာ်ထံက့ၤ, တၢ်ကတိၤကျိာ်ထံက့ၤဝဲဒၣ်ကလၤဝါ တၢ်ကိး doctor appointment ကလၤဝါဆူကညီကျိာ်န့ၣ် တဘျီတခီၣ် ယနီၢ်ကစၢ်စ့ၢ်ကီး ယတၢ်ဂံၢ်စၢ်ဘါစၢ်အိၣ်စ့ၢ်ကီး, သုမ့ၢ်ထံၣ်ယတၢ်ဂံၢ်စၢ်ဘါစၢ်ဒီး ကွၢ်ကပာ်စ့ၢ်ကီးယတၢ်ဂံၢ်စၢ်ဘါစၢ်နီၤ. ဘၣ်မနုၤအဃိလၢယတဲလၢ ကွၢ်ကပာ်ယတၢ်ဂံၢ်စၢ်ဘါစၢ်လဲၣ်န့ၣ်နီၤ, ပမ့ၢ်ဒၣ်ပှၤမၤလိတၢ်ဖိဒ်သိးသိးလီၤ. မ့ၢ်ဒၣ်ပဟ့ၣ်နီၤဟ့ၣ်ခီ share လိာ်ပသး တဂၤဒီးတဂၤပတၢ်သ့တၢ်ဘၣ်, တဂၤဒီးတဂၤပတၢ်သ့ၣ်ညါနၢ်ပၢၢ်, သုမ့ၢ်ထံၣ်ပတၢ်ဂံၢ်စၢ်ဘါစၢ်ဒီး တဘၣ်တဲဆံးတဲဆှါ တဲလီၤလိာ်သးတဟီၣ် ကဒဲကဒဲတဂ့ၤစ့ၢ်ကီးနီၤ, ပကမၤလိသကိး, ပကမၤဂ့ၤထီၣ်သကိး, ပကလဲၤထီၣ်လဲၤထီသကိး, ဒီးဘၣ်မနုၤအဃိလၢယတဲစ့ၢ်ကီးလၢယတၢ်ဂံၢ်စၢ်ဘါစၢ်ကအိၣ်လဲၣ်န့ၣ်နီၤ, တၢ်လၢတၢ်ဆူးတၢ်ဆါမံၤန့ၣ် ယကိးတဘၣ်ခဲလၢာ်လီၤတံၢ်လီၤဆဲးစ့ၢ်ကီးဘၣ်. တၢ်လၢပှၤကိးဝဲဒၣ်တၢ်ဆူးတၢ်ဆါမံၤဘၣ်ခဲလၢာ်န့ၣ် အိၣ်ဒၣ်ကသံၣ်သရၣ်, ဒီးပှၤလၢကဲဒၣ် doctor interpreter သ့ၣ်တဖၣ်န့ၣ် အဝဲကဲဒၣ်နၢ်ပၢၢ်ဒၣ်တၢ်ဆူးတၢ်ဆါမံၤခဲလၢာ်နီၤ. အဃိန့ၣ်ဒီး တၢ်ဆူးတၢ်ဆါမံၤ ယတၢ်ဂံၢ်စၢ်ဘါစၢ်မ့ၢ်အိၣ်လၢကိးတၢ်ဆူးတၢ်ဆါမံၤ သုမ့ၢ်သ့ၣ်ညါဒီး သုဟဲ comment ဒုးနၢ်ပၢၢ်အါထီၣ်က့ၤဒၣ်ဃီယၤ, ယကမၤလိန့ၢ်တၢ်လၢသုအိၣ်, သုကမၤလိန့ၢ်တၢ်လၢယအိၣ်နီၤ. အဃိန့ၣ်ဒီး ဒ်လဲၣ်ဂ့ၤဂ့ၤန့ၣ်နီၤ, ခဲအံၤဒီး ပကလဲၤက့ၤဆူပတၢ်ဖံးလိမၤဒိးလီၤနီၤ. တၢ်ဘျုး. Booking an appointment. သ့ၣ်ပာ်ဆိတၢ်ဆၢကတီၢ်. ဒီးဒ်သိးလၢပကလဲၤထံၣ်လိာ်ကသံၣ်သရၣ်, ဒီးပကထံၣ်လိာ်ဒီးပှၤလၢအရ့ဒိၣ်တဂၤဂၤန့ၣ် ပကဘၣ်မၤဆိဒၣ် appointment နီၤ, ဒီးကလၤဝါကိးဒၣ်လၢ booking an appointment, သ့ၣ်ပာ်ဆိတၢ်ဆၢကတီၢ်နီၤ. Good morning, this is Doctor Larry's office. How may I help you? ဂီၤလၢအဂ့ၤ, အဝဲအံၤမ့ၢ်ကသံၣ်သရၣ် Larry အရူလီၤ. ယကဘၣ်မၤစၢၤနၤဒ်လဲၣ်. ဒီးကလၤဝါဒုးတဲဝဲဒၣ်, Good morning, this is Doctor Larry's office. How may I help you? I need to make an appointment with Doctor Larry. ယလိၣ်သ့ၣ်ပာ်တၢ်ဆၢကတီၢ်ဒီးကသံၣ်သရၣ် Larry လီၤ. ဒီးကလၤဝါဒုးတဲဝဲဒၣ်, I need to make an appointment with Doctor Larry. ဒီးပှၤကညီကျိာ်ဒုး ယလိၣ်ဘၣ်သ့ၣ်ပာ်တၢ်ဆၢကတီၢ်ဒီးကသံၣ်သရၣ်လါရ့ၣ်လီၤ. အနီၢ်ကီၢ်ဒုးအဲၣ်ဒိးမၤပာ်တၢ် appointment ဒီးကသံၣ်သရၣ်လါရ့ၣ်လၢကထံၣ်လိာ်သး ဘၣ်ဃးဒီးတၢ်ဆူးတၢ်ဆါဂ့ၤတခါခါကန့ၣ်အပူၤနီၤ ပဘၣ်နၢ်ပၢၢ်ကန့ၣ်နီၤ. Have you been in to see Dr. Larry before? နထံၣ်လိာ်နသးဒီးကသံၣ်သရၣ်လါရ့ၣ် လၢအပူၤကွံာ်တဘျီဘျီဧါ. ဒီးကိၤလၤဝါဒုးတဲဝဲဒၣ် Have you been in to see Dr. Larry before? ဒီးပှၤကညီဒုးတဲဝဲဒၣ် နထံၣ်လိာ်နသးဒီးကသံၣ်သရၣ်လါရ့ၣ်လၢအပူၤကွံာ်တဘျီဘျီဧါ. Yes, I have. မ့ၢ်ယထံၣ်လိာ်လီၤ. တၢ်လၢကိၤလၤဝါန့ၣ် နဘၣ်ကွၢ်လၢတၢ်သံကွၢ်စံးဆၢဖီခိၣ်တနီၤနီၤ, ပှၤသံကွၢ်ဝဲလၢနထံၣ်လိာ်ကသံၣ်သရၣ်လါရ့ၣ်လၢအပူၤကွံာ်တဘျီဘျီဧါ, ဒီးနစံးဆၢလၢ Yes, I have န့ၣ် အခီပညီမ့ၢ်ဝဲဒၣ် မ့ၢ်ယထံၣ်လိာ်လီၤ ကန့ၣ်အပူၤနီၤ. All right, what is your name, please? ဂ့ၤလံ, နမံၤဒ်လဲၣ်, ဝံသးစူၤ. My name is Mike. ယမံၤမ့ၢ် Mike လီၤ. ဒီးတၢ်တဂၤအံၤတဲသးမံၤမ့ၢ်လၢ Mike နီၤ. Okay, Mr. Mike. Hold one moment while I locate your details, please. ဂ့ၤလံ, သရၣ် Mike, အိၣ်ခိးတစိၢ်ဖိဖဲယကွၢ်ဃုလီၤတံၢ် နတၢ်ဂ့ၢ်တၢ်ကျိၤ ဝံသးစူၤ, ဒီးတၢ်လၢ Okay, Mr. Mike ဒီးကဲဝဲဒၣ် ဂ့ၤလံ သရၣ် Mike, hold one moment while I locate your detail, please ဒီးအခီပညီကဲဒၣ် hold one moment ဒီးကဲဒၣ်အိၣ်ခိးတစိၢ်ဖိယနီၤ, ကဲဒၣ်လၢ I locate your detail န့ၣ် ကဲဒၣ်ဒ်သိးလၢအကဲဝဲ ပှၤတဂၤန့ၣ်အဂ့ၢ်အကျိၤန့ၣ် အိၣ်ပာ်လၢ computer လံနီၤ, အိၣ်ပာ်လၢ computer ပူၤအဃိန့ၣ် အဝဲန့ၣ် ကွၢ်ဃုလီၤတံၢ်တၢ်ဂ့ၢ်တၢ်ကျိၤ ဘၣ်မနုၤအဃိလဲၣ် ပှၤတဂၤန့ၣ်ထံၣ်လိာ်အသးဒီးကသံၣ်သရၣ်လၢညါတဘျီလံ, အဃိန့ၣ်ဒီးအဝဲန့ၣ် အဂ့ၢ်အကျိၤ အတၢ်ဆူးတၢ်ဆါဒုးအိၣ်ပာ်လၢ computer ပူၤလံ အဃိန့ၣ် ကွၢ်ဃုလီၤတံၢ်ဝဲအဂ့ၢ်အကျိၤကန့ၣ်တစဲးဖိနီၤ. Sure, take your time. သ့လီၤ, မၤဘှဲဘှဲတက့ၢ်. ဒီးတၢ်လၢ sure ဒီးကဲဒၣ်သ့လီၤ, ဒီး take your time ဒီးကဲဒၣ်မၤဘှဲဘှဲတက့ၢ်နီၤ. နတဘျီတခီၣ်န့ၣ် ပကွၢ်န့ၣ်လီၤဂာ်လၢအတလိၤတဝၢ် ဘၣ်ဆၣ်သနာ်က့ အခီပညီလီၤတံၢ်လီၤဆဲးဒုးမၤဘှဲဘှဲတက့ၢ်. နာ်က့ပှၤတနီၤတဲမ့ၢ်ဝဲလၢ ဟံးန့ၢ်နတၢ်ဆၢကတီၢ်တက့ၢ်, ကန့ၣ်တဘျီတခီၣ်ပှၤတဲကန့ၣ်အိၣ်စ့ၢ်ကီးနီၤ. Okay, I located the details. What's the reason of making an appointment? ဂ့ၤလံ, ယကွၢ်တၢ်ဂ့ၢ်တၢ်ကျိၤဝံၤလံ. နသ့ၣ်ပာ်တၢ်ဆၢကတီၢ်လၢတၢ်ဂ့ၢ်မနုၤလဲၣ်. ဒီးတၢ်အံၤန့ၣ် အဲၣ်ဒိးတဲဝဲဒၣ်လၢ နမၤ appointment န့ၣ် လၢနကထံၣ်လိာ်ကသံၣ်သရၣ်န့ၣ် မ့ၢ်လၢတၢ်ဂ့ၢ်မနုၤအဃိလဲၣ် အဲၣ်ဒိးသ့ၣ်ညါဝဲကန့ၣ်အပူၤနီၤ. ဒီးတၢ်အံၤန့ၣ်လၢကိၤလၤဝါန့ၣ်တဲဝဲဒၣ် Okay, I located the details. What's the reasons of making an appointment? ဒီးခီပညီဒီး ဒ်သိးလၢနမၤ appointment မ့ၢ်နမၤကလၢတၢ်ဂ့ၢ်မနုၤလဲၣ် အဲၣ်ဒိးထံၣ်ကသံၣ်သရၣ်ကန့ၣ်အပူၤနီၤ. Well, I've been fighting a cold for more than a week, and I think I might have a chest infection. My cough is getting worse each day. ဂ့ၤလံ, ယဘၣ်န့ၢ်တၢ်ကုၢ်အိၣ်တနွံဘျဲၣ်ဃၣ်ဃၣ်လံ. ယဆိကမိၣ်ယဘၣ်န့ၢ်တၢ်သးအံၣ်တၢ်ဆါလံလီၤ. တနံၤဘၣ်တနံၤန့ၣ် တၢ်ကူၣ်နးထီၣ်ဝဲကွ့ၢ်ကွ့ၢ်လီၤ. ဒီးတၢ်လၢအဝဲ chest infection န့ၣ် ကဲဝဲဒၣ်ဒ်သိးလၢ တၢ်သးအံၣ်တၢ်ဆါ, ဒီးမ့ၢ်စ့ၢ်ကီးဝဲဒၣ်တၢ်ဆါလၢအဝဲ ဒ်သိးလၢပသိၣ်တၢ်ဆါမ့ၢ်ဂ့ၤ, ကီၢ်ယူၢ်ကျိၤတၢ်ဆါမ့ၢ်ဂ့ၤ, ကဲထီၣ်ဝဲကန့ၣ်သ့တခါခါလံနီၤ. အဃိန့ၣ်ဒီး မ့မ့ၢ်လၢကိၤလၤဝါဒုးတဲဝဲဒၣ် Well, I have been fighting a cold for more than a week, and I think I might have a chest infection. My cough is getting worse each day. Sorry to hear that. There's a slot available at 12 in the noon. သးတမုာ်လၢနၢ်ဟူတၢ်ဝဲန့ၣ် တၢ်လီၢ်လီၤဟိအိၣ်ဖဲ မုၢ်ထူၣ်ပှၢ် 12 နၣ်ရံၣ်တခါလီၤ. ဒီးတၢ်လၢအဝဲတၢ်လီၢ်လီၤဟိအိၣ်န့ၣ် အခီပညီန့ၣ် ဒ်သိးလၢအဝဲ တၢ်လီၢ်လီၤဟိအိၣ်ဒ်သိးလၢ ပှၤတဂၤန့ၣ်ဟဲထံၣ်လိာ်ကသံၣ်သရၣ်သ့ မၤ appointment သ့ ကန့ၣ်အဆၢကတီၢ်နီၤ. ဒီးတၢ်အံၤန့ၣ် ကိၤလၤဝါတဲဝဲဒၣ် Sorry to hear that. There's a slot available at 12 in the noon. ဒီးပှၤကညီဒုးတဲဝဲလၢ သးတမုာ်လၢနၢ်ဟူတၢ်ဝဲန့ၣ် တၢ်လီၢ်လီၤဟိအိၣ်ဖဲမုၢ်ထူၣ်ပှၢ် 12 နၣ်ရံၣ်တခါလီၤ. I'm afraid I'm working at 12. Is there anything available after 6 in the evening? ယဘၣ်ကိၢ်တၢ်လၢ ယဘၣ်မၤတၢ်လၢ မုၢ်ထူၣ်ပှၢ် 12 နၣ်ရံၣ်လီၤ. ဖဲဟါလီၤခီ 6 နၣ်ရံၣ်ဝံၤအလီၢ်ခံန့ၣ် တၢ်လီၢ်လီၢ်ဟိအိၣ်တခါခါဧါ. ဒီးတၢ်အံၤန့ၣ် ကိၤလၤဝါန့ၣ်တဲဝဲဒၣ် I'm afraid I'm working at 12. Is there anything available after 6 in the evening? ဒီးပှၤကညီဒီးတဲဝဲလၢ ယဘၣ်ကိၢ်လၢ ယဘၣ်မၤတၢ်လၢမုၢ်ထူၣ်ပှၢ်12 နၣ်ရံၣ်, ဖဲဟါလီၤခီ 6 နၣ်ရံၣ်ဝံၤအလီၢ်ခံန့ၣ် တၢ်လီၢ်လီၢ်ဟိအိၣ်တခါခါဧါ. အခီပညီဒ်သိးလၢ မုၢ်ဃ့ၢ်လီၤ မုၢ်ဘၣ်လီၤဆံခံ 6 နၣ်ရံၣ်ယါန့ၣ်ဒီး ကဲဒၣ်တၢ်လီၢ်လီၢ်ဟိမ့ၢ်အိၣ်တခါခါ ကသံၣ်သရၣ်အချၢန့ၣ်တခါခါ ကန့ၣ်အပူၤနီၤ. Unfortunately, the doctor will leave at 4 o'clock. But we have 8 o'clock opening tomorrow. Would you like to come in then? တၢ်ဘူၣ်တဂ့ၤဘၣ်, ကသံၣ်သရၣ်ကဟးထီၣ်လၢတၢ်မၤလီၢ်ဖဲ4 နၣ်ရံၣ်လီၤ. ဘၣ်ဆၣ် တၢ်မၤအိၣ်ထီၣ်ကဒါက့ၤဖဲခဲမုၢ်ဆ့ၣ်ဂီၤခီ 8 နၣ်ရံၣ်လီၤ. နဘၣ်သးဟဲဖဲန့ၣ်အဆၢကတီၢ်ဧါ. ဒီးတၢ်အံၤန့ၣ်လၢကိၤလၤဝါန့ၣ်တဲဝဲဒၣ် Unfortunately, the doctor will leave at 4 o'clock, but we have 8 o'clock opening tomorrow. Would you like to come in then? ဒီးမ့မ့ၢ်လၢပှၤကညီဒ်တဲလီၤဝဲလၢ တၢ်ဘူၣ်တဂ့ၤဘၣ်, ကသံၣ်သရၣ်ကဟးထီၣ်ဖဲ 4 နၣ်ရံၣ်လီၤ. ဘၣ်ဆၣ်တၢ်မၤလီၢ်ကအိၣ်ထီၣ်ကဒါက့ၤဖဲခဲမုၢ်ဆ့ၣ်ဂီၤခီ8 နၣ်ရံၣ်လီၤ. နဘၣ်သးဟဲဖဲန့ၣ်အဆၢကတီၢ်ဧါ. ယန့ၣ်လီၤ. Yes, 8 o'clock in the morning would be great. မ့ၢ် 8 နၣ်ရံၣ်ဂီၤခီဒုး ဂ့ၤဒိၣ်မးလီၤ. All right, I'll pencil you in for tomorrow. ဂ့ၤလံ, ယကကွဲးနီၣ်လီၤန့ၢ်နၤလၢ ခဲမုၢ်ဆ့ၣ်, ဒီးလၢကိၤလၤဝါဒုး All right, I'll pencil you in for tomorrow. ဒီးပှၤကညီဒုးဂ့ၤလံ, ယကကွဲးနီၣ်လီၤန့ၢ်နၤလၢခဲမုၢ်ဆ့ၣ်. ခီပညီဒီးကမၤန့ၢ်အပှၤတမဲာ်ဒီးကွဲးနီၣ်ကွဲးဃါလီၤန့ၢ်လၢ ပှၤတဂၤန့ၣ်ခဲပှၤတမဲာ်လၢ ခဲမုၢ်ဆ့ၣ်ယဲ Thank you for your time. တၢ်ဘျုးလၢနပာ်ချုးနသးလီၤ. ဒီးအဝဲန့ၣ် တၢ်လၢတၢ်ဘျုးလၢနပာ်ချုးနသးလီၤန့ၣ် ပှၤတနီၤနီၤန့ၣ်တဲစ့ၢ်ကီးဝဲလၢ တၢ်ဘျုးလၢနဟံးန့ၢ်တၢ်ဆၢကတီၢ်လီၤ. ကန့ၣ်အပူၤနီၤ. You're welcome. We'll see you tomorrow. Goodbye. တူၢ်လိာ်မုာ်နၤလီၤ. ပကထံၣ်လိာ်သးခဲမုၢ်ဆ့ၣ်, goodbye. ဒီးတၢ်လၢအဝဲ you're welcome န့ၣ် တဘျီတခီၣ်ကိၤလၤဝါမုၢ်စံးမုၢ်ဂီၤန့ၣ် ပတဲက့ၤလၢအခီပညီလၢပှၤကညီကျိာ်မၤသးလိၤတဒိၣ်က့ၤဆိဘၣ်နီၤ. ဘၣ်ဆၣ်သနာ်က့န့ၣ် တၢ်လၢ you're welcome န့ၣ် ကဲဒၣ်ဒ်သိးလၢ နစံးဆၢက့ၤပှၤစံးဘျုးနၤတဂၤန့ၣ်လီၤ. ဒီး we'll see you tomorrow ဟီဒုးကဲပထံၣ်လိာ်သးခဲမုၢ်ဆ့ၣ်, goodbye ဒီးကဲဝဲဒၣ်ဒ်သိးလၢတၢ်ဆၢဂ့ၤဆၢဝါလိာ်သးလၢ ပကဆိတ့ၢ်တၢ်တဲသကိး မ့တမ့ၢ်လၢပကလဲၤတၢ် မ့တမ့ၢ်လၢပကလီၤဖးလိာ်သးန့ၣ် အဝဲ automatic န့ၣ် အဝဲတၢ်တဲလၢ goodbye ကန့ၣ်အပူၤလီၤနီၤ. Goodbye. Goodbye. ဒီးအဝဲပှၤတဂၤဆၢဂ့ၤတၢ်လၢလီၢ်ခံကတၢၢ် တဲဝဲလၢ goodbye ဒီးပှၤအဝဲတဂၤန့ၣ် နဘၣ်တဲဆၢက့ၤစ့ၢ်ကီးလၢ goodbye ကန့ၣ်အပူၤလီၤနီၤ. တၢ်ဘျုးဒိၣ်မးလၢသုကွၢ်တၢ်ဂီၤမူဝဲအံၤအဃိလီၤ. ဒီးခါလၢကဟဲဆူမဲာ်ညါတခါန့ၣ် ပကမၤလိဒံးဝဲဒၣ်ဘၣ်ဃးဝဲဒၣ်ဒီးတၢ်ကိး doctor appointment တၢ်သ့ၣ်တၢ်ဆၢကတီၢ်ဒီးကသံၣ်သရၣ်နီၤ. ပကမၤဝဲဒၣ်တၢ်ကိးတၢ် appointment တၢ်သ့ၣ်တၢ်ဆၢကတီၢ်ဒီးကသံၣ်သရၣ် ပကမၤဒ်ဆူမဲာ်ညါပှၤကိးသဘျုးဂၤဒ်နီၤ. အဃိန့ၣ်ဒီး ဘၣ်မနုၤအဃိလၢပမၤအဂၤအါလဲၣ်န့ၣ် ကဲဝဲဒၣ် ပှၤတဂၤဒီးတဂၤန့ၣ် တၢ်ဆူးတၢ်ဆါ တၢ်အိၣ်သး မံသး တဒ်သိးဘၣ် တၢ်ဂ့ၢ်တနီၤနီၤဒ်ကဒ်သိးဒၣ်ကယၢၢ် ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤန့ၣ် အလီၤဆီလိာ်သးအိၣ်နီၤ. အဃိန့ၣ်ဒီး ပကမၤလိသ့အါထီၣ်ပသးဆူမဲာ်ညါတဆံးတက့ၢ်ဒ်နီၤ. ဒီးတၢ်မၤလိခါဆူမဲာ်ညါလၢတၢ်ကိးကသံၣ်သရၣ် appointment တခါန့ၣ် တယံာ်ဘၣ်န့ၣ် ကဟဲပၢၢ်ထီၣ် ပကဖၢနုာ်လီၤလီၤနီၤ. တၢ်ဘျုး.